ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တၢ်ကစီၣ်လၢပကဒုးသ့ၣ်ညါဘၣ်သုလၢတနံၤညါအံၤန့ၣ် ဘၣ်ဃးဝဲဒၣ်ဒီးပယီၤသုးမီၤစိရိၤ အကဘီယူၤဒုးသုးသ့ၣ်တဖၣ်ဟးဃာ်ဝဲဒၣ်တၢ်အါထီၣ်ဖဲ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ, ဒီးတၢ်ဒုးကစီၣ်လၢတနံၤအံၤန့ၣ်လီၤ. KNU မုၢ်တြီၢ်တၢ်ကစီၣ် လါဒံၣ်စ့ဘၢၣ်ထီၣ်ဝဲဒၣ် 22 သီ 2021 နံၣ် ဘၣ်ဃးဝဲဒၣ်ဒီးသုးမီၤစိရိၤအကဘီယူၤ ဟးဃာ်ဝဲဒၣ်တၢ်အါထီၣ်ဒ်သိးအံၤအဖီခိၣ်န့ၣ် ပသံကွၢ်သံဒိးဝဲဒၣ်လီၢ်ကဝီၤဖိလၢအမ့ၢ်ဝဲဒၣ်စီၤအဲၣ်ဒိးဝါစံးဝဲဒၣ် ပယီၤသုးမီၤစိရိၤအကဘီယူၤ ဟဲဃာ်တၢ်အါထီၣ်ဝဲဒၣ်လၢတၢ်အိၣ်တၢ်ဆိးအလီၢ်အကျဲဒ်သိးအံၤအဖီခိၣ်န့ၣ် ကဲထီၣ်ဝဲဒၣ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလၢပဂီၢ်, ဘၣ်ဆၣ်သနာ်က့န့ၣ် တမ့ၢ်တၢ်ကီတၢ်ခဲတဒိၣ်ကလဲာ်လၢပဂီၢ်ဘၣ်. ခီဖျိဝဲဒၣ်လၢပအိၣ်ကတဲာ်ကတီၤဆိပာ်စၢၤပသးထီဘိလၢပကကဒီသဒၢလီၤပသးအဂီၢ်န့ၣ်လီၤ. ဒီးဖဲလါဒံၣ်စ့ဘၢၣ်ထီၣ်ဝဲဒၣ်အသီ 20 2021 နံၣ် ဟါလီၤခီ 3 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤတဖၣ် နုာ်လီၤဒီးခးဝဲဒၣ်ပယီၤသုးမီၤစိရိၤဖဲထွံၣ်သ့အူသဝီပူၤတဒူၣ်, ဒီးတကတီၢ်ဃီဖဲဟါလီၤခီ 4 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်တဖၣ်နုာ်လီၤဒီးခးဝဲဒၣ်သုးမီၤစိရိၤအိၣ်ဝဲဒၣ်ဖဲ ဝ့ၢ်ဆၣ်တဒူၣ်ဖဲအခးဆ့လိဖျၢၣ်ဃာ်အဆၢကတီၢ်န့ၣ်လီၤ. တၢ်ခးန့ၣ်ကဲထီၣ်ဝဲဒၣ်ခံဘျီန့ၣ် ပယီၤသုးမီၤစိရိၤအပှၤတခီန့ၣ် သံဒီးဘၣ်ဒိတၢ်တသ့ၣ်ညါလီၤတံၢ်လီၤဆဲးအီၤန့ၣ်ဘၣ်. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးဖဲလါဒံၣ်စ့ဘၢၣ်ထီၣ်ဝဲဒၣ် 21 သီ 2021 နံၣ်အနံၤ ဂီၤခီ 8 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤနုာ်လီၤဒီး ခးကဒီးသုးမီၤစိရိၤ အိၣ်ဝဲဒၣ်လၢတၢ်ဘူၣ်ကၠိဟီၣ်ကဝီၤပူၤတဘျီ, ဒီးပယီၤသုးမီၤစိရိၤအပှၤတဖၣ်န့ၣ်သံဝဲဒၣ်သၢဂၤန့ၣ်လီၤ. တကတီၢ်ဃီန့ၣ် ဖဲဂီၤခီ 9 နၣ်ရံၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 15 အပှၤနုာ်လီၤဒီးခးကဒီး သုးမီၤစိရိၤဖဲတၢ်ဘူၣ်ကၠိသုးကလၢၤတဘျီကဒီးန့ၣ်လီၤ. ဒီးပယီၤသုးမီၤစိရိၤန့ၣ်သံဝဲဒၣ်တဂၤန့ၣ်လီၤ. ဒီးတၢ်ကစီၣ်လၢပကဒုးသ့ၣ်ညါဘၣ်ဝဲဒၣ် ပှၤဒိကနၣ်တၢ်ဖိလၢတနံၤညါအံၤန့ၣ် အိၣ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်အမုာ်ထီဘိတက့ၢ်. တၢ်ဘျုး.